ဒီပုၢ်ဒီဝဲၢ် ဟဲလီၤကဒီးလၢတၢ်ကစီၣ် ပကထံၣ်ဒီးလီၤကဒီးသးလၢတၢ်ကစီၣ်အသီကဒီးအလီၢ်တဖျၢၣ်ကဒီးနီၤ. ဒီပုၢ်ဒီဝဲၢ်လၢအမ့ၢ်ဝဲဒၣ်နီၤ တၢ်ဂ့ၢ်တၢ်ကျိၤအီၤဒုးတမ့ၢ်တၢ်နီတမံၤဘၣ်, မ့ၢ်ဝဲဒၣ်လၢကညီကမျၢၢ်တပၤတၢ်ဃ့ၢ်မှံဟးဖျိးမ့ၢ်နီၤ. ကညီကမျၢၢ်တပၤတၢ်ဃ့ၢ်မှံဟးဖျိးအံၤန့ၣ်နီၤ အဝဲဘၣ်မနုၤအဃိလဲၣ် ခဲပှၤဃ့ၢ်မှံဟးဖျိးလၢကညီဖိသ့ၣ်တဖၣ်န့ၣ်နီၤ တၢ်ဂ့ၢ်ခိၣ်တီဒုးကအိၣ်ဝဲဒၣ်နီၤ ကညီကီၢ်စဲၣ် ကၠၤအ့စံကၠံကီၢ်ဆၣ်မ့ၢ်ဂ့ၤ လၢပသ့ၣ်ညါဘၣ်ဝဲဒၣ်လၢသုးက့တၢတကပၤစ့ၢ်ကီးဒ်မ့ၢ်ဝဲ အဝဲ ပတဲလဲၣ် တၢ်ပီ ဒီးအဝဲဒၣ်လ့က့ၣ်ဟီၣ်ကဝီၤသ့ၣ်တဖၣ်စ့ၢ်ကီး တၢ်ဃ့ၢ်မှံဟးဖျိးအါထီၣ်ဝဲနီၤ. ဒီးတၢ်လီၢ်အါတီၤကညီဖိသ့ၣ်တဖၣ်ဃ့ၢ်မှံဟးဖျိးခဲလၢာ်ခဲဆ့န့ၣ် အိၣ်ဝဲဒၣ်လၢအကလီၢ်ဘူးဒီးလံနီၤ လၢတၢ်ဒုးတၢ်ယၤ အဝဲခီဖျိလၢမီၤစိရိၤတၢ်ဖံးတၢ်မၤအဃိန့ၣ်နီၤ. ဒီးဆီထီၣ်တၢ်တဝီညါအံၤ တၢ်လၢယဟဲပာ်ဖျါန့ၣ် အဝဲကဲဝဲဒၣ်ဒ်မ့ၢ်နီၤ ဒီပုၢ်ဒီဝဲၢ်နီၤ ပှၤဘၣ်ကီဘၣ်ခဲဖိသ့ၣ်တဖၣ်န့ၣ် ဆၢကတီၢ်ခဲအံၤ ဘၣ်ကွၢ်ဆၢၣ်မဲာ်ဝဲဒၣ်ဒီးတၢ်အီၣ်တၢ်အီသ့ၣ်တဖၣ်န့ၣ်မ့ၢ်တၢ်လၢအရ့ဒိၣ်လီၤ. ဒီးခဲအံၤမူခိၣ်ကလံၤသီၣ်ဂီၤသ့ၣ်တဖၣ် တၢ်လဲၤတရံးသးတဘၣ်ဂီၢ်ဖီဒံးဘၣ်နီၤ, တဘျီခီၣ်စူၤ တဘျီခီၣ်ကိၢ် နးနးဒိၣ်မးလီၤ. ခဲခဲအံၤသ့ၣ်တဖၣ်န့ၣ် တၢ်စူၢ်က့ၤစးဘီသ့ၣ်တဖၣ်ဘၣ်သဂၢၢ်ဝဲလီၤ. ဒီးပကတဲလၢတၢ်ကွၢ်ဆၢၣ်မဲာ် တၢ်အိၣ်တၢ်ဖံးအီၣ်မၤအီၣ်စ့ၢ်ကီးတဘၣ်ဂီၢ်ဖီဒံးဘၣ်အမဲာ်ညါန့ၣ်နီၤ, တကးဘၣ်အမဲာ်ညါတကးဘၣ် ခဲခဲအံၤန့ၣ် လၢတၢ်ဃ့ၢ်ပဒၢသးလၢတၢ်ဒုးတၢ်ယၤအဖီခိၣ်အဃိန့ၣ်နီၤ, ကၠၤအ့စံကၠံနီၤ မ့ၢ်လၢကညီကီၢ်စဲၣ် ကၠၤအ့စံကၠံကီၢ်ဆၣ်နီၤ သဝီတဖၣ်နီၤ ဃ့ၢ်ကဒုဒၣ်န့ၣ် ခဲလၢာ်ခဲဆ့န့ၣ် ထီၣ်ဘးဝဲဒၣ် 2807 ဂၤနီၤ, 2807 ဂၤလၢသုးက့ဃုတကပၤလီၤနီၤန့ၣ် အဝဲန့ၣ်မ့ၢ်တမ့ၢ်လၢပှၤထၢန့ၢ်စရီခဲလၢာ်ဒံးဘၣ် ဒီပုၢ်ဒီဝဲၢ်နီၤ, ဒီပုၢ်ဒီဝဲၢ်လၢအစံၣ်ခိၣ်သူၣ်လၢတၢ်လီၢ်ဂၤလၢအဝဲပယီၤကိးတၢ်ရှ့ဘ့ၡၣ်မ့ၢ်နီၤ, အဝဲဘၣ်ဃးလၢပှၤစံၣ်ဝဲဒၣ်ဘၣ်ဃးလၢတၢ်ဒုးတၢ်ယၤယၤမ့ၢ် တၢ်ဃ့ၢ်ပလဲသးလၢတၢ်ဒုးတၢ်ယၤ ကမျၢၢ်သ့ၣ်တဖၣ်အံၤန့ၣ်လီၤ. အဝဲသ့ၣ်ဘၣ်ဃ့ၢ်ပလဲသး တကးဘၣ်အမဲာ်ညါန့ၣ်နီၤ ဖဲပှၤဃ့ၢ်ပလဲသးအကျါနီၤ ပလီၤဆီဒၣ်တၢ်ပှၤလၢအိၣ်မူကဒုတံၢ်လၢမံၤခိၣ်သိၣ်လးကျါသ့ၣ်တဖၣ်န့ၣ်နီၤ ဖဲလါအ့ဖြ့ၣ် စးထီၣ်မးလၢလါအ့ဖြ့ၣ်ထီၣ်ဝဲဒၣ် 25 သီတုၤမးလၢလါမ့ၤထီၣ်ဝဲဒၣ် 8 သီ 2022 အနံၤန့ၣ်နီၤ ပသ့ၣ်ညါဘၣ်ပှၤလၢသဝီသ့ၣ်တဖၣ်လၢတၢ်ဒုးကဲထီၣ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်န့ၣ်နီၤ ပယီၤသုးပှၤဟံးတၢ်စိတၢ်ကမီၤအစုဒုၣ်စုတီၤဖီလာ် မ့ၢ်ဝဲဒၣ် BGF တဖုအံၤနီၤ နုာ်လီၤဖီၣ်ဝဲသဝီဖိအါထီၣ်ကဒီးကွ့ၢ်ကွ့ၢ်နီၤ. ပအဲၣ်ဒိးတဲခီပညီ ပှၤလၢအစံၣ်သ့ၣ်တဖၣ်မ့ၢ် အိၣ်တီၢ်သ့ၣ်တဖၣ်မ့ၢ်ဂ့ၤမ့ၢ်နီၤ, ပှၤလၢအိၣ်တီၢ်သ့ၣ်တဖၣ်န့ၣ် BGF နုာ်လီၤဝဲလီၤ. ဘၣ်ဃးလၢကၠၤအ့စံကၠံဟီၣ်ကဝီၤဖဲသဝီသ့ၣ်တဖၣ်လၢတၢ်ဒုးကဲထီၣ်တဘူးတယံၤဒီးဝဲသ့ၣ်တဖၣ်န့ၣ်မ့ၢ်နီၤ, အဝဲန့ၣ် ပယီၤသုး အဝဲ BGF နုာ်လီၤဖီၣ်ဝဲသဝီဖိလၢအိၣ်တီၢ်တဖၣ်လီၤ. တိမုၣ်ဖီၣ်မုၣ် တိခွါဖီၣ်ခွါ တိဖိသၣ်ဖီၣ်ဖိသၣ်လီၤ. ဒီးအဝဲသ့ၣ်ကသူဝဲဒၣ်လၢတၢ်ဒီသဒၢအဂီၢ် တဲဝဲဒၣ်မ့ၢ်နီၤ, တၢ်ဒီသဒၢအဂီၢ်ဒီး ကွၢ်ဖဲကသူသူဝဲပှၤသးသမူဒဲဒဲလီၤ တဲဝဲဒၣ် သူဝဲဒၣ် ဒီးလူၤဖီၣ်ဝဲဒၣ်ဒ်လၢသဝီပူၤန့ၣ် ပှဲၤထီၣ်ဝဲဒၣ်သၢဘျီလံနီၤ, ပှဲၤထီၣ်ဝဲဒၣ်သၢဘျီလံန့ၣ်နီၤ, တကးဒံးဘၣ်အမဲာ်ညါန့ၣ်နီၤ ခီဖျိဖဲသုးက့ဃုဟီၣ်ကဝီၤန့ၣ် တၢ်ဒုးလၢအဒိၣ်ဒိၣ်ဆူၣ်ဆူၣ်န့ၣ် ကဲထီၣ်ဝဲဒၣ်အဘျီ 30 ဝံၤအလီၢ်ခံန့ၣ် BGF တဖၣ်မၤဝဲဒ်သၢဘျီလံ လူၤဖီၣ်ဝဲဒၣ်နီၤ, သဝီဖိလၢအိၣ်လီၤတဲာ်တ့ၢ်ဒီးသဝီပူၤသ့ၣ်တဖၣ်န့ၣ်ဒီး အဝဲသ့ၣ်က့ၤကိးဝဲလီၤ. တကးဘၣ်အမဲာ်ညါန့ၣ်နီၤ ပသ့ၣ်ညါဘၣ်ဝဲဒၣ်လၢတဲဝဲဒၣ်လၢ သဝီဖိလၢအဃ့ၢ်မှံဟးဖျိးဒၣ်လဲာ်လၢတၢ်လီၢ်တနီၤနီၤလၢ BGF မ့ၢ်သ့ၣ်ညါချုး ပယီၤသုးမ့ၢ်သ့ၣ်ညါချုးဝဲန့ၣ်နီၤ, အဝဲသ့ၣ်ဖီၣ်ဝဲ လူၤဖီၣ်ဝဲဒီးဟံးဝဲတၢ်ကမၣ်တကးဘၣ် ပာ်ဒ့ၣ်ပာ်ကမၣ်ဝဲဒၣ်လၢအမ့ၢ်ဝဲဒၣ်ပှၤလၢ အပၣ်ဃုာ်ပၣ်ဂီၢ်ဝဲဒၣ်လၢတၢ်ပၢၢ်ဆၢအကျါ မ့ၢ်ပှၤလၢအထီဒါစ့ၢ်ကီးသုးမီၤစိရိၤန့ၣ်လီၤ. အဃိသတးဒီးဒီပုၢ်ဒီဝဲၢ် စံၣ်လံနီၤ, စံၣ်လံပၠးလံန့ၣ် တကးဘၣ်လံနီၤ, အဝဲ BGF နီၤ ဒီးပယီၤသုးမီၤစိရိၤနီၤ စစ်ကောင်စီ ဒီးအဝဲဒၣ် မြန်မာ Burma ခြံစောင့်တံခါးအဖွဲ့ မ့ၢ်နီၤ, BGF အဖွဲ့န့ၣ်နီၤ Burma Guard Force လၢ Burma ခြံစောင့်တံခါး မ့ၢ်နီၤ, အဝဲဒီးအဝဲပှၤအိၣ်ခိးန့ၢ်အီၤကြဲးတဒူၣ်န့ၣ်မ့ၢ်နီၤ, အဝဲသ့ၣ်ပာ်ဖှိၣ်ထီၣ်အသးန့ၣ် လူၤဖီၣ်ဝဲသဝီဖိသ့ၣ်တဖၣ် ဒီးသူဝဲဒၣ်လၢတၢ်ကစူးကါဝဲဒၣ်လၢတၢ်မဲာ်ညါမ့တမ့ၢ်ဘၣ် ဖဲတၢ်သူအဖီခိၣ် ဒ်အဝဲသ့ၣ်တၢ်လိၣ်ဘၣ်အိၣ်ဝဲအသိးန့ၣ်လီၤ. အဃိသတးဒီးခဲခဲန့ၣ် လူၤဖီၣ်ဝဲအါထီၣ်ရုၢ်ရုၢ် ဘၣ်ဃးဝဲဒၣ်လီၤဆီဒၣ်တၢ်လၢကညီကီၢ်စဲၣ် ကၠၤအ့စံကၠံကီၢ်ဆၣ်တပၤန့ၣ်မ့ၢ်နီၤ, သဝီလၢလီၤတဲာ်သ့ၣ်တဖၣ်န့ၣ်နီၤ, ခဲလၢာ်ခဲဆ့န့ၣ် ခဲသဝီဖိန့ၣ် ဃ့ၢ်မှံဟးဖျိးန့ၣ် 2807 ဂၤ, ဒီးပှၤက့ၤဖီၣ်ဝဲချုးန့ၣ် တၢ်လူၤဖီၣ်ဝဲတၢ်တယာ်လီၤမၢ် လၢတၢ်လူၤဃုဝဲဒၣ် တဘၣ်ဘၣ်နီၤ, တၢ်လူၤဃုဝဲမ့ၢ်လဲၤစံၣ်ဝဲလဲၤက့ၤစံၣ်ဝဲန့ၣ် တၢ်တယာ်ဝဲတဘၣ်ဘၣ်အဃိတၢ်န့ၣ် ပှၤဒွးလၢလီၤမၢ်ဝဲဒၣ် 300 ဘျဲၣ်လံမ့ၢ်နီၤ, ဝဲတယၢၢ်လၢ BGF လူၤဖီၣ်ဝဲလီၤ. အဃိတၢ် BGF မၤတၢ်ဒ်န့ၣ် ပှဲၤထီၣ်ဝဲဒၣ်သၢဘျီလံ, တဘျီဘျီန့ၣ် လူၤဖီၣ်ဝဲလၢသဝီပူၤ တဘျီဘျီလူၤဖီၣ်ဝဲန့ၣ် တၢ်သ့ၣ်ညါချုးအိၣ် တသ့ၣ်ညါချုးဘၣ်အိၣ်ဒုဘျီဒံး လၢအါန့ၢ်န့ၣ် အိၣ်ဝဲဒၣ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီးလၢသုးက့တၢဟီၣ်ကဝီၤပူၤလၢပသ့ၣ်ညါဝဲဒၣ်လၢအမ့ၢ်ဝဲဒူသထူၣ်ကီၢ်ရ့ၣ်နီၤ, ဒူသထူၣ်ကီၢ်ရ့ၣ်တကပၤစ့ၢ်ကီးနီၤ တၢ်လီၢ်အါတီၤလၢအမ့ၢ်ဝဲဒၣ်ကီၢ်ဆၣ်လဘုဘ့ၣ်နီၤ ပသ့ၣ်ညါလၢမ့ၢ်ဝဲဘံလ့ကီၢ်ဆၣ်မ့ၢ်ဂ့ၤ, ဒီးတၢ်လီၢ်အါတီၤပသ့ၣ်ညါဘၣ်ဝဲဒၣ်လၢ လ့က့ၣ်ဒီးတၢ်ပီပၢၢ်ဆၢဖဲဖဲန့ၣ်နီၤ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ်ဒီးသုးမီၤစိရိၤဒီး BGF တၢ်ဘၣ်ဂ့ၤဂူာ် အိၣ်ထီၣ်တၢ်ဒုးတၢ်ယၤအဃိနီၤ ဒူဖိသဝီဖိသ့ၣ်တဖၣ်စ့ၢ်ကီးဃ့ၢ်မှံဟးဖျိးဝဲအါအါဂီၢ်ဂီၢ် ဒီးဘၣ်အိၣ်ကဒုသးလၢမံခိၣ်သိၣ်လးကျါအိၣ်ဝဲဒၣ်အါထီၣ်စ့ၢ်ကီးန့ၣ်လီၤ. လၢပှၤဃုတၢ်ကစီၣ်ဒီးပှၤဒုးသ့ၣ်ညါတၢ်ဖဲန့ၣ်တဂၤ ပာ်ဖျါထီၣ်ဝဲဒၣ်တၢ်လၢအရ့ဒိၣ်န့ၣ် မ့ၢ်ဝဲဒၣ်တၢ်တကူတလၢဘၣ်ဆၢကတီၢ်ခဲအံၤ လိၣ်ဘၣ်ကသံၣ်ကသီဒီးတၢ်အီၣ်တၢ်အီသ့ၣ်တဖၣ်ဒိၣ်ဒိၣ်မုၢ်မုၢ်န့ၣ်လီၤ. အဃိသတးဒီးအဝဲန့ၣ် ပသ့ၣ်ညါထွဲစ့ၢ်ကီးဝဲဒၣ်လၢအဝဲဒၣ်မ့ၢ်ဝဲဒၣ် Salween Press ဖိလီၤဝဲကွဲးလီၤဝဲအိၣ်ဝဲစ့ၢ်ကီးန့ၣ်လီၤ. တၢ်ဂ့ၢ်တၢ်ကျိၤလၢကအါန့ၢ်အံၤဒုဒီပုၢ်ဒီဝဲၢ်လၢ အဝဲကပာ်ဖျါတၢ်ကစီၣ်အဂၤဒီးတအိၣ်ဘၣ် အိၣ်ဒၣ်ထဲထဲလီၤမ့ၢ်နီၤ. အိၣ်ဒၣ်လၢဘၣ်ဃး ကၠၤအ့စ့ကၠံနီၤ စးထီၣ်ဖဲလါ လါမ့ၤထီၣ် 8 သီ 2022 ဒီး ကၠၤအ့စ့ကၠံကီၢ်ဆၣ်မ့ၢ်ဂ့ၤ, ဒီးလၢမ့မ့ၢ်လၢအဝဲဒၣ် အဝဲ သုးက့တၢတကပၤမ့ၢ် ကၠၤအ့စ့ကၠံတကပၤအိၣ်သုးက့ဃု ဒီးမ့ၢ်လၢသုးက့တၢတကပၤန့ၣ် ပသ့ၣ်ညါဝဲဒ်မ့ၢ်ဝဲဒၣ်လၢဒူသထူၣ်ကီၢ်ရ့ၣ်တကပၤစ့ၢ်ကီးန့ၣ် ခဲလၢာ်ခဲဆ့ဘံလံဟီၣ်ကဝီၤန့ၣ် အဝဲဃ့ၢ်မှံဟးဖျိးအိၣ်ဝဲဒၣ် 10,000 ဘျဲၣ်စ့ၢ်ကီးလံန့ၣ်လီၤ. အဃိသတးဒီး ဒီပုၢ်ဒီဝဲၢ်သ့ၣ်တဖၣ် ဒ်လဲၣ်ဒ်လဲၣ်အီၤဒီး ပဘၣ်သ့ၣ်နီၣ်ပပှၤကလုာ်လၢတၢ်သ့အိၣ်ဒီးပှၤ လၢတၢ်ထုကဖၣ်ဖီခိၣ်မ့ၢ်ဂ့ၤန့ၣ် မ့ၢ်တၢ်ဆၢဂ့ၤဘၣ်သုစ့ၢ်ကီးနီၤ လၢသုတၢ်စူၢ်တၢ်နာ်ဖီခိၣ်တစုလၢ်လၢ်နီၤ. ခရံာ်ဖိဘၣ်သိးကးဘိၣ်တၢ်ဘၣ်တၢ်မိၢ်လုၢ်ပၢ်လၢ်ခဲလၢာ် ကညီဖိခဲလၢာ် မ့ၢ်သ့ၣ်ညါတၢ်လၢကညီဖိန့ၣ် မ့ၢ်တၢ်လၢအဂ့ၤန့ၣ်လီၤ. အဃိသတးဒ်လဲၣ်ဒ်လဲၣ် တနံၤညါဒ်ကတဂ့ၤဖဲလီၤ ဒီပုၢ်ဒီဝဲၢ်န့ၣ် အိၣ်ဆူၣ်ချ့ကိးဂၤဒဲး မူတၢ်တၢတၢထံတၢ်တီကစၢ်သုတၢ်စူၢ်တၢ်နာ်ကစၢ်သုစူၢ်သုနာ် ကလဲၤတၢ်ဒီးသုကဖံးမၤဒီးသုထီဘိတဘိယူၢ်ဃီန့ၣ် မ့ၢ်တၢ်ဆၢဂ့ၤသုဂၤန့ၣ်လီၤ. တၢ်ဘျုး bye bye.